ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, သမူသကိးသ့ၣ်ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel တနံၤညါအံၤနီၤ, လါ September 19 သီ 2025 လီၢ်ခီ တၢ်ကစီၣ်ခံဘိတဘိန့ၣ်လီၤ. ပကတဲလိာ်သးတၢ်ဂ့ၢ်ခံထံၣ်သၢထံၣ်လၢအဘၣ်ထွဲဝဲဒၣ်ဒီး Ukraine အတၢ်ဒုးမ့ၢ်နီၤ, တၢ်ကစီၣ်တဘိဒုးကလိၤလိၤဝဲဒၣ်လၢ Russia, Ukraine, Europe, အမဲရကၤသ့ၣ်တဖၣ်န့ၣ်လီၤ. လၢပတဲညီနုၢ်အီၤသ့ၣ်တဖၣ်မ့ၢ်နီၤ, အံၣ်စရ့လးတၢ်ကစီၣ်ယကပာ်တ့ၢ်ဘၣ်စၢၤတနံၤညါအံၤ sorry, ဖဲအံၤန့ၣ် မ့ၢ်ဘၣ်တဲဆိဖဲလဲၣ်ကလဲၣ်, ကဲ ယကတဲဆိဝဲဒၣ်လၢခဲခဲအံၤန့ၣ် အမဲရကၤန့ၣ် ဆါန့ၢ်ဝဲဒၣ် Poland နထံၣ်အပှၤသုးဖိခးဝဲယိးထီၣ်လၢဖံဘၣ်ခိၣ် ပှၤကိးဝဲဒၣ်လၢ Jeffrey မ့ၢ်တဟဲနီၤ. Jeffrey န့ၣ် ကဲဝဲဒၣ်အမဲရကၤ အကဲမျိာ်တကလုာ်က့လီၤ, ခးဒၣ်ဖးယံၤဖိညါက့ ဒီး ဆါန့ၢ်ဝဲဒၣ် Poland န့ၣ် လီၤလၢဝဲဒၣ် dollar, dollar န့ၣ် စးထီၣ်လၢခီဒီး ယကက့ၤသုဝဲလၢက့ US approve 780 million နီၤ, အဝဲဒၣ်အကကွဲၢ် 780 လၢဆါန့ၢ်ဝဲဒၣ် Javelin နီၤ, Javelin missile to Poland လၢကဒီသဒၢဝဲဒၣ်အသး လၢတၢ်မၤပျံၤမၤဖုးအီၤလၢ Russia အဃိန့ၣ်လီၤ. ဒ်သိးပတဲန့ၣ် Poland န့ၣ် တၢ်ကဲထီၣ်သးလၢပူၤကွံာ်တယံာ်တဘၣ်နီၤ, လၢအဝဲ drone လဲၤယူၤဝဲဒၣ်လၢအမူကပိာ်လိၤ 19 ဘ့ၣ်န့ၣ်ဒီး ခးဝဲဒၣ်န့ၢ်ထဲလွံၢ်ဘ့ၣ်လီၤ. Tension တၢ်ဖံးဆၢတၢ်ဘၣ်ယိၣ်အိၣ်လၢအဂီၢ်ဒိၣ်မး, ဒီး Poland န့ၣ် ပမ့ၢ်ဘၣ်ကွၢ်န့ၣ်လၢပကိးဝဲဒၣ် Eastern နီၤ, Eastern မုၢ်ထီၣ်လၢ NATO ထံကီၢ်န့ၣ် အဝဲမ့ၢ်ဝဲဒၣ်ထံကီၢ်လၢအပာ်ဖှိၣ်ဝဲဒၣ်တၢ်စုတၢ်ဝဲၤအမျိုးစုံမျိုး အါကတၢၢ်, အါကတၢၢ်လၢပှၤခဲလၢာ်ကျါလီၤမ့ၢ်နီၤ. Sorry. ဒီးဖဲအံၤန့ၣ် အဝဲ ဖဲအံၤဟီဒုန့ၣ် ခီဖျိသးလၢတၢ်စုတၢ်ဝဲၤသ့ၣ်တဖၣ်န့ၣ် အမဲရကၤ approve ဝဲဒၣ်လၢ Poland အဂီၢ်, ဒီးမ့ၢ်တၢ်သးခုလၢ Poland အဂီၢ်လီၤ. Poland န့ၣ် အဝဲပှ့ၤဝဲဒၣ်ကါထဲးသ့ၣ် ပှ့ၤဝဲဒၣ် ကါထဲးန့ၣ် အပှ့ၤဝဲဒၣ်အါလၢ South Korea အတၢ်မ့ၢ်နီၤ, အဝဲန့ၣ် ကါထဲးအိၣ်မံၤမံၤ ကါထဲးလၢ ပဟးကွၢ်ဝဲဒၣ်ဟီၣ်လာ်မ့ၢ် Poland မးမ့ၢ်ဂ့ၤ ကါထဲး, ကါထဲးနာ်က့န့ၣ် အိၣ်မံၤမံၤဒ်သမူတကိးနီၤ, ကါထဲးခးဒၣ် ကါထဲးမနုၤသ့ၣ်ညါဘၣ်နီၤ, အဝဲပာ်ဖှိၣ်တၢ်စုတၢ်ဝဲၤအါထီၣ်အါထီၣ်လီၤခဲကဲ Poland န့ၣ်, ဒီးလၢပတဲဝဲဒၣ် Jeffrey ခဲခဲခါအံၤန့ၣ် မ့ၢ်ဝဲဒၣ်မျိာ်တကလုာ်လၢအဖှံတဝဲဒၣ်နီၤ, တၢ်ခးအညီ, နခးထီၣ်လၢနဖံဘၣ်ခိၣ်နယိးန့ၣ် တလိၣ်အဃၢပသံးဘၣ်, ဒီးအမၤတၢ်ဟီဒုန့ၣ်ဂ့ၤမး, ခးဝဲဒၣ်ကါထဲးန့ၣ်, ခးဝဲဒၣ် drone န့ၣ်, ခးဝဲဒၣ် bunker, တၢ်လၢ bunker န့ၣ် အကဲဒ်သိးလၢ မ့ၢ်သ့ၣ်တၢ်ပူၤလၢပှၤမ့ၢ်တ့ထီၣ်ဝဲဒၣ် တီၢ်သ့ၣ်မတၤသ့ၣ်န့ၣ်မ့ၢ် ခးဝဲဒၣ်န့ၢ်ခဲလၢာ်န့ၣ်လီၤ. အဃိန့ၣ် နဆိကမိၣ်စ့ၢ်ကီး 730 ကကွဲၢ်လၢ US dollar န့ၣ် ကန့ၢ်ဝဲဒၣ် Javelin န့ၣ် အခိၣ် 2500, ပှ့ၤဖးဒိၣ်ညါက့မ့ၢ်နီၤ, ကကွဲၢ် 700 ဘျဲၣ်ညါဒီးန့ၢ်ကလီ အခိၣ်ခါန့ၣ်လီၤ 2500 လီၤ, 2500 ဒ်တၢ်ဒုးမ့ၢ်စးထီၣ်ပှၢ်တဲတခါ အကယၢလီၤဘျီဝဲလဲၣ်. တခီမ့ၢ်လၢ Ukraine ခးတၢ်ဒီး Russia, Russia လဲၤခးအီၤန့ၣ်ဒၣ် Ukraine န့ၣ် အသူ Javelin ဟဲမးမးလီၤ, အမဲရကၤဟ့ၣ်အီၤခီၣ်ထံးခါန့ၣ် အါယးခးလဲကူ ခဲခဲအံၤဒီးပတနၢ်ဟူအါလၢၤဘၣ်, မ့ၢ်အမဲရကၤဟ့ၣ်အီၤလၢၤ တဟ့ၣ်အီၤလၢၤ ပှၤမ့ၢ်ပှ့ၤန့ၢ်အီၤဒီး ပသူဘၣ်ဝဲဒံး, ဘၣ်မနုၤဃိလဲၣ် Ukraine အီၤဒ်သိးပတဲန့ၣ် အဝဲဒုးတၢ်ခီခီ တ့ထီၣ်ကၢ်စုဝဲၤခီခီ, သနာ်က့တၢ်လၢအလိၣ်ဘၣ်ဝဲအါကတၢၢ်န့ၣ် မ့ၢ်ဝဲဒၣ် defense လၢကဒီသဒၢဝဲဒၣ်အမူကပိာ်လီၤ. ဒီးတနံၤညါအံၤတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Kyiv နီၤ, Ukraine အဝ့ၢ်ခိၣ် Kyiv န့ၣ်နီၤ Russia ဆှၢလီၤဝဲဒၣ် drone ခံဘျီညါ, မုၢ်နၤခီတုၤလၢမုၢ်ဝါထီၣ်န့ၣ်နီၤ ထံဖိကီၢ်ဖိကမျၢၢ်ဖိစံၣ်, ဘၣ်မနုၤဃိလဲၣ် သမူသကိးသ့ၣ် ခဲခဲန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢ Russia အဂီၢ်လၢ အကဲနုာ်လီၤလၢတၢ်ဂၢၢ်ခါလံမ့ၢ်နီၤ, ခဲခဲန့ၣ် နုာ်လီၤလၢတၢ်ဂၢၢ်ခါန့ၣ် နဘၣ်ပာ်သူၣ်ပာ်သးတၢ်လၢ Russia ခးဝဲဒၣ်အါကတၢၢ်န့ၣ် မ့ၣ်အူဖးဆါလီၢ်ကျဲသ့ၣ်တဖၣ်မ့ၢ်နီၤ, ဒ်သိးလၢအဝဲသ့ၣ်ကမၤဂိၢ်သံဝဲဒၣ် ကဒုးချံၣ်သံဝဲဒၣ်ပှၤကမျၢၢ်ဖိသ့ၣ်တဖၣ်န့ၣ် သုတန့ၢ်ဘၣ်ဝဲဒၣ်မ့ၣ်အူဖးဆါရ့ၣ်. အဃိန့ၣ်ခဲခဲန့ၣ် အဝဲဒၣ် Ukraine သ့ၣ်တဖၣ်န့ၣ် စးထီၣ်ကွၢ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဂ့ၢ်ခါအသီတဝီလံ ပတဲန့ၣ် အတၢ်ဆၢလီၢ်ခံဝီသၢဝီလံမ့ၢ်နီၤ, လၢနုာ်ဘၣ်ဝဲဒၣ်တၢ်ဂၢၢ်ခါန့ၣ် တၢ်ဒုးတၢ်တပျၢ်ဖိလံအဃိသတးန့ၣ်ဒီး ခဲခဲန့ၣ် ကွၢ်လၢတၢ်ဂီၤဖျါထီၣ်ဝဲဒၣ်န့ၣ်မ့ၢ်နီၤ, ခးဝဲဒၣ်ကျဲးစးန့ၣ်လီၤနီၤ, တအိၣ်ဘှံးအိၣ်သါဘၣ်. ဒီးခဲယကတဲဝဲဒၣ်တခါလၢ ဖဲဖဲအံၤနီၤ မ့ၢ်အဖျါညါတဖျါသ့ၣ်ညါဃိ ယကကွၢ်စဲးဖိ, ယကတဲဝဲဒၣ်လၢတၢ်ဂ့ၢ်တခါအံၤနီၤ, ကဲအံၤ သုးခိၣ်တဂၤအံၤ ကိးဝဲဒၣ်ဒီးမံၤယကိးတဘၣ်ဘၣ်နီၤ, ပကွၢ်လၢယလၢ Ukraine တခီဘၣ်မ့ၢ်နီၤ. ခဲခဲန့ၣ် ခီဖျိသးလၢ Ukraine န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး drone သ့ၣ်တဖၣ်န့ၣ် ဟဲယူၤလၢအဘ့ၣ်န့ၣ် တမ့ၢ် 10 20 ဘၣ်နီၤ, လၢကယၤကယၤ, 200, 300, 400, 500 ဘၣ်ဘျီတုၤလၢ 800. အဃိန့ၣ် တၢ်လၢရ့ဒိၣ်န့ၣ် မ့ၢ်ဝဲဒၣ်တၢ်ဒီသဒၢဝဲဒၣ်မူကပိာ်လိၤန့ၣ်လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး Ukraine န့ၣ် မၤဝဲဒၣ်ကဲလဲၣ်နီၤ, ခဲခဲန့ၣ် အဝဲသ့ၣ်ဂုာ်ကျဲးစၢးတ့ထီၣ်ဝဲဒၣ်အနီၢ်ကစၢ်တၢ်ဒီသဒၢဝဲဒၣ် drone လၢဟဲယူၤသ့ၣ်တဖၣ်န့ၣ် တနံၤန့ၣ်နံၤန့ၣ် ကဘၣ်ခးပိၢ်ဖးဝဲဒၣ် န့ၢ်တုၤလၢအဘ့ၣ် 1000 1000 မ့ၢ်နီၤ. ခဲခဲန့ၣ် မ့ၢ်တဲန့ၣ် ဂုာ်ကျဲးစၢးဝဲဒၣ်အဖၢမုၢ်လီၤ. Google စံးဝဲဒၣ်အဖိမုၣ်ကဲအဃိသတးန့ၣ်ဒီး တဲဝဲဒၣ်တယံာ်လၢၤဘၣ်န့ၣ်လီၤ Ukraine ကအိၣ်ဝဲဒၣ်ဒီးတၢ်သဒီသဒၢဝဲဒၣ် drone လၢဟဲယူၤသ့ၣ်တဖၣ်န့ၣ် တနံၤတနံၤန့ၣ် အစှၤကတၢၢ်န့ၣ် တကထိကထိန့ၣ် ဖီၣ်ဝဲကန့ၢ်မ့ၢ်နီၤ တကထိကထိန့ၣ် ကမၤတံာ်တာ်ဝဲဒၣ် ကခးပိၢ်ဖးဝဲဒၣ် drone လၢ ဟဲယူၤသ့ၣ်တဖၣ်န့ၣ်န့ၣ်လီၤ. ဒီးအါန့ၢ်အန့ၣ်န့ၣ် တဲဝဲဒၣ်ခဲက့ၤန့ၣ် Ukraine ဒီး Poland န့ၣ် ဖီၣ်လီၤစ့ၢ်ကီးသးစု လၢ Ukraine န့ၣ် ဟ့ၣ်နီၤဟ့ၣ်ခီဝဲဒၣ်အတၢ်လဲၤခီဖျိ အ technology အ knowledge သ့ၣ်တဖၣ်န့ၣ်ဆူ Poland အိၣ် ဒ်သိးလၢ Poland န့ၣ် ကသ့မၤလိဝဲဒၣ်ဒီး ကစးထီၣ်ဝဲဒၣ်ဒ်သိးလၢတၢ်ဒီသဒၢဝဲဒၣ်အမူကပိာ်လိၤန့ၣ်လီၤ. ဒ်သိးပတဲန့ၣ်လီၤ တၢ်ဒီသဒၢမူကပိာ်လိၤခဲက့ၤဒီး အါတက့ၢ်ပကဘၣ်လဲၤဟံးန့ၢ်ဝဲဒၣ်တၢ်မၤလိလၢ Ukraine အိၣ်လီၤ. Ukraine လီၤဘၣ်ဝဲဒၣ်လဲၤတွံၢ်အါမ့ၢ်နီၤ လၢန့ၣ်ဒုးအီၤမ့ၢ်တဲန့ၣ် ပီစးထီၣ်လီၤ တစးထီၣ်ဒံးဘၣ်အဃိန့ၣ် ကဘၣ်ဃုသ့ၣ်ညါဒီး ပကဘၣ်မၤလိအသးမ့ၢ်အါန့ၣ်လီၤ. Sorry, အကဲယဆိက့ဒီးလံ မူတကိးသ့ၣ် ဒီး sorry ဖဲဖဲအံၤန့ၣ် ပကလဲၤဆူတၢ်ဂ့ၢ်တၢ်မဲာ်ညါတထံၣ်နီၤ ယကဒုးနဲၣ်ဝဲဒၣ်လံစဲးဖိ ကဲ Estonia နီၤ တၢ်တခါအံၤကဲထီၣ်သးကိၢ်ကိၢ်လၢၤလၢၤလီၤ တမူတကိး အသီတဘျီဒီးလံနီၤ အသီတဘျီဒီးလံလၢအဝဲဒၣ် Russia မၤစၢၤဝဲဒၣ် NATO နီၤ Estonia တဲဝဲဒၣ်လၢ Russia fighter jet ကဘီယူၤခးတၢ် အနီၢ်ကီၢ်န့ၣ် အအိၣ်ဝဲဒၣ်ဖဲတၢ်ဖီလာ်န့ၣ် ကကွဲးဖျါဝဲဒၣ် အကဲဝဲဒၣ် MiG-31 မ့ၢ်နီၤ Russia ကဘီယူၤ MiG-31 န့ၣ် ဟဲဝဲနုာ်လီၤဝဲဒၣ်ဆူ airspace စံးဒၣ်န့ၣ်ဒီးလၢအမူကပိာ်လိၤ လၢတၢ်လီၢ်လၢကိးဝဲဒၣ် အဝဲဒၣ် Bryansk incursion ဖဲဖဲမ့ၢ်နီၤ နုာ်လီၤဝဲဒၣ်စံးအါလဲၣ် နုာ်လီၤဝဲဒၣ်12 မံးနံး တၢ်12 မံးနံးန့ၣ် ပမ့ၢ်တဲလၢ တစဲးဖိဒီးတစဲးဖိလီၤနီၤ 12 မံးနံးန့ၣ် နမ့ၢ်ဆ့ၣ်နီၤတူၢ်ဖိန့ၣ် 12 မံးနံးန့ၣ် တကၠိၢ်ဖိလီၤ. ဘၣ်ဆၣ်သနာ်က့ ပမ့ၢ်တဲတၢ်12 မံးနံးလၢကဘီယူၤဟဲဝဲနုာ်လီၤလၢနခီၣ်ပူၤန့ၣ် တၢ်ဝဲန့ၣ်တမ့ၢ်တၢ်တစဲးဖိဘၣ်နီၤ very dangerous လီၤ. ခဲအံၤနီၤ Russia အကဘီယူၤ MiG-31 န့ၣ် အမဲာ်သၣ်နးဒ့မးသးကဲအံၤနီၤ ဘီယူၤခးတၢ်နီၤ ဒီးအဝဲစံၣ်ဝဲဒၣ်အ speed န့ၣ် 3500 per hour တနၣ်ရံၣ်န့ၣ် အယူၤဝဲဒၣ်ချ့တုၤလၢ 3500 kilometer per hour နီၤ. အဃိန့ၣ် 12 မံးနံးန့ၣ် ကလဲၤဝဲဒၣ်ကံလိပှဲၤကယၤလီၤ. ဒီးဖဲဖဲအံၤတၢ်ကစီၣ်တဲဝဲဒၣ်ကဲမ့ၢ်နီၤ ယကဒုးနဲၣ်သု Estonia ကဲဖိ ပတဲဝဲဒၣ်လၢ Lithuania, Latvia, Estonia န့ၣ် အိၣ်လံနီၤ နကထံၣ်ဝဲဒၣ်တၢ်လၢ်လၢ်တဘ့ၣ် ပကိးဝဲဒၣ်လၢ Estonia ဒီးနကကွၢ်လၢဖီခိၣ်န့ၣ် ကအိၣ်ဝဲဒၣ်လၢ Finland ဒီး Russia အဖဲအံၤ အဃိန့ၣ် ပမ့ၢ်က့ၤကွၢ်လၢကီၢ်ဆၢန့ၣ် သမူသကိးသ့ၣ် Estonia န့ၣ် Estonia ဒီး Latvia န့ၣ် မ့ၢ်ဝဲဒၣ်ကီၢ် NATO လၢအစဲဘူးဝဲဒၣ်ကီၢ်ဆၢဒီး Russia ကီၢ်မိၢ်ပှၢ်စ့ၢ်ကီးန့ၣ်လီၤ. စဲဘူးလီၤနီၤ စဲဘူးလၢလဲၤနီၤ လၢဟီၣ်ခိၣ်လီၤနီၤ တမ့ၢ်နီၢ်ဆါထံကျိထံတြီၤ ပီၣ်လဲၣ်ဒ်သိးလၢအံၤတရၢဘၣ်. အခီၣ်ထံးခါန့ၣ် ဖဲမဟါကပတဲလိာ်သးဘၣ်ဃးလၢ Russia အဝဲဒၣ်အ Kaliningrad ဒီး အဝဲဒၣ် Lithuania မ့ၢ်နီၤ ဒ်တခါန့ၣ် Lithuania န့ၣ် အိၣ်ဝဲဒၣ်ဖဲအံၤန့ၣ် တၢ်ဘၣ်ယိၣ်အိၣ် ဒီးမၤလဲၤမၤက့ၤခဲခဲန့ၣ် Russia လဲၤ test ကွၢ်ဒီးဝဲဒၣ်လၢ Estonia လၢအံၤနီၤ လၢတကျါဒါလီၤ. သနာ်က့ Estonia န့ၣ် အိၣ်ဝဲဒၣ်လၢပီၣ်လဲၣ် body ဖဲမ့ၢ်နီၤ အဃိန့ၣ်ဒ်သိးပတဲန့ၣ် ဒီးတဲဝဲဒၣ် ပမ့ၢ်တဲလၢကဘီယူၤလဲၤဝဲနုာ်လီၤဒုဒီး အဝဲနုာ်ဝဲသ့လီၤ တၢ်ကီၢ်ဆၢစဲဘူးလီၤန့ၣ်ဧါ တၢ်ကီၢ်ဆၢတစဲဘူးဘၣ်တရၢဘၣ်ဒီး drone လဲၤတုၤဒုဒီး အဝဲဒၣ် Russia test ကွၢ်ဝဲဒၣ်တုၤဒီး Estonia အိၣ်ဖဲဒီး Russia အိၣ်ဖဲလီၤဒီး ဘူးသံလီၤဒီး နီၢ်ကီၢ်ဒီး မ့ၢ်အဲၣ်ဒိး test ကွၢ်လၢကဘီယူၤသ့ drone သ့ သမူသကိးသ့ၣ် ပာ်သူၣ်ပာ်သးနီၤ ကိးဘျီကိးဘျီန့ၣ် ဖဲမဟါကပတဲဝဲဒၣ် Romania, Romania အိၣ်လၢတၢ်ဆၢလဲၤလၢပာ်မ့ၢ်နီၤ Romania Poland န့ၣ် Russia test ကွၢ်ဝဲဒၣ် NATO အသးန့ၣ်လၢ drone အခဲခဲန့ၣ် မၤထီထီၣ်ဝဲဒၣ်ပတီၢ်လံနီၤ တမူတကိးနီၤ Russia test ကွၢ်ဝဲဒၣ်လၢကဘီယူၤလံနီၤ ကဘီယူၤလံဒီး ကဘီယူၤဖဲဖဲန့ၣ် ပှၤနီၣ်ကဘီယူၤဖိနီၤ မ့ၢ်ခွဲးကဘၣ်ဝဲဒၣ်မဲာ်ခွဲးတထံၣ်န့ၣ် မ့ၢ်လီၤမ့ၢ်လီၤတဲာ်တဖျၢၣ်န့ၣ် အဝဲဒၣ်န့ၣ် တလိၣ်တဲလၢၤဘၣ်နီၤ တလိၣ်တဲလၢၤလၢ NATO article နီၣ်ဂံၢ်လွံၢ်လၢၤဘၣ်နီၤ နီၣ်ဂံၢ်ယဲၢ်န့ၣ် ကဲထီၣ်သးသ့တဘျီဃီန့ၣ်လီၤ. ယူၤလီၤဝဲဒၣ်ဆူ Estonia န့ၣ် ပှဲၤမံးနံးလဲၣ် 12 မံးနံး အခီၣ်ထံးခါန့ၣ် တဲဝဲဒၣ်ကဲမ့ၢ်နီၤ အဟဲန့ၣ် ဘၣ်မနုၤလဲၣ် သမူသကိးသ့ၣ် တၢ်လၢန air space န့ၣ် နကစၢ်ကဘီယူၤမ့ၢ်ဂ့ၤ နသိၣ်နမှံၤမ့ၢ်ဟဲဂ့ၤ နသ့ၣ်ညါလီၤ. ဘၣ်မနုၤလဲၣ် ပှၤဒုးသ့ၣ်ညါနၤနီၤ ပှၤဒုးသ့ၣ်ညါနၤ ကဲယကဘီယူၤကဟဲတဘ့ၣ်အခံဘ့ၣ်အဘျီဒ်န့ၣ် ဖဲဖဲန့ၣ် ပကကွၢ်ဝဲဒၣ်လၢ radar ပကွၢ်လၢ radar ပူၤန့ၣ်နီၤ ပကဘီယူၤခံဘ့ၣ်ဟဲ မ့ၢ်အတဲကျၢၤယၤ အဒိ Germany ကဘီယူၤအမ့ၢ်မတၤဒု သနာ်က့လၢခါဒု အဝဲတဒိးန့ၢ်ဘၣ်ဝဲဒၣ် information ဘၣ် Estonia တန့ၢ်ဝဲတၢ်ဂ့ၢ်တၢ်ကျိၤနီတမံၤဘၣ် တၢခံသၢဟဲပၢၢ်ထီၣ်ဝဲဒၣ်လၢအ radar screen လိၤဘၣ်နီၤ အဝဲသ့ၣ်ဘၣ်ကွၢ်ဝဲဒၣ်လၢ radar ဧါ တၢခံသၢပၢၢ်ထီၣ်လၢ screen လိၤ radar ဒီး ကဘီယူၤ အဝဲဒၣ် Russia ကဘီယူၤ MiG-31 တခါသၢဘ့ၣ်ညါ ဟဲပၢၢ်ထီၣ်လၢ radar ပူၤမၤကၢ်လီၤ. တုၤလၢပၢၢ်ထီၣ်ဘျီဒ်န့ၣ် အဝဲသ့ၣ်နာ်က့န့ၣ် ကိး NATO တဘျီဃီလီၤ. ကိးကၠိဝဲဒၣ်လၢ လၢအဝဲဒၣ် headquarter NATO န့ၣ် ဘျီဃီလီၤန့ၣ် မၤကဲလဲၣ်. ဖဲန့ၣ်ဒီးအဝဲသ့ၣ်ကွၢ်တကိးဝဲဒၣ်လၢ screen ပူၤလၢ ဘဲထံကလၤဝဲလၢ sorry လၢ screen အပူၤန့ၣ် ပတဲဝဲဒၣ်နီၤ ကွၢ်ဝဲဒၣ်လၢ radar န့ၣ် ထံၣ်ဝဲဒၣ် အ့ကဲဃဲဒီးတၢ်သၢဘ့ၣ် ဟဲဖျါထီၣ်ဝဲဒၣ်လၢ radar ပူၤကၢ်လီၤဟီလီၤ မ့ၢ်မတၤကဘီယူၤလီၤ. ဒီးလၢထံၣ်ဝဲဒၣ်ကဲန့ၣ်တဘျီဃီဒီး တမ့ၢ်လၢအဝဲသ့ၣ်ဟ့ၣ်လီၤသး information နီတဂၤလၢ နီတဂၤ မ့ၢ် Sweden ကဘီယူၤဧါ မ့ၢ် Germany ကဘီယူၤဧါ France ကဘီယူၤဧါ တမ့ၢ်ဘၣ်နီၤ. အဃိန့ၣ်ဒီး တမ့ၢ်ဝဲဒၣ်ပှၤတရၢန့ၣ် အကဘီယူၤနီတဂၤဘၣ်န့ၣ်ဒီး မၤလဲၤမၤက့ၤ ကဘၣ်မ့ၢ်ဝဲဒၣ် Russia န့ၣ်လီၤ. ဒီးဖဲန့ၣ် အဝဲသ့ၣ်နီထီၣ်ဝဲဒၣ်ကဘီယူၤဒီး ဒီးစံၣ်ဝဲဒၣ်လီၤနီၤ. အဒီးစံၣ်ဝဲနာ်က့န့ၣ် အဃုဝဲတဘၣ်ဘၣ် ဘၣ်မနုၤအဃိလဲၣ် တၢ်ခီဖျိသးလၢ Russia အကဘီယူၤသၢဘ့ၣ်လၢအဟဲယူၤန့ၣ် အတအိးထီၣ်ဝဲဒၣ် အ sensor အတအိးထီၣ်ဝဲဒၣ်အ radar အတအိးထီၣ်ဝဲဒၣ်တၢ်နီတမံၤဘၣ်. အတအိးထီၣ်တမံၤအဃိန့ၣ် ပှၤကလဲၤမီစံၣ်အီၤသ့ၣ် ပှၤကလဲၤဃုအီၤသ့ၣ် ပှၤဃုအီၤတဘၣ်ဘၣ်မ့ၢ်နီၤ. ဒီးဒ်သိးပတဲန့ၣ် အဝဲသ့ၣ်ယူၤထီၣ်ဒီးယူၤထီၣ်ကွၢ်ဝဲဒၣ်လၢတၢ်အိၣ်သးဖီခိၣ်န့ၣ်ဒီး တပျၢ်ဖိဒီး တဲဝဲဒၣ် ကဘီယူၤသၢဘ့ၣ်န့ၣ် ထိၣ်လီၤမၢ်ဝဲသးဒီး လီၤမၢ်လီၤ မ့ၢ်တဲလီၤမၢ်ဒီးက့ၤကဒါလၢကစၢ်ခီၣ်လီၤမ့ၢ်နီၤ. တအိၣ်လီၤဝဲဒၣ်လၢ radar ပူၤလၢၤဘၣ်. ဒီးဖဲန့ၣ်ဒီး အဝဲဟဲက့ၤယူၤလီၤကၠီၣ်လီၤကဒါဝဲဒၣ်လီၤ. အဝဲအံၤ ကိၢ်ကိၢ်လၢၤလၢၤသမူသကိးသ့ၣ် ကိၢ်ကိၢ်လၢၤလၢၤလီၤနီၤ. ဒ်သိးပတဲန့ၣ် အဝဲအံၤန့ၣ် စါကွၢ်နီၤ ပမ့ၢ်တဲန့ၣ် စါကွၢ်န့ၣ်မ့ၢ်လံ. ဘၣ်မနုၤအဃိလဲၣ် ဖဲလၢအပူၤကွံာ်န့ၣ် စါကွၢ်ဝဲဒၣ်လၢ drone န့ၣ် ပမ့ၢ်တဲ drone န့ၣ် ဖးလီၤပျံၤလံနာ်က့န့ၣ် ကိညါန့ၣ် လၢကဘီယူၤခးတၢ်ဒီး ကဘီယူၤခးတၢ် 12 မံးနံးန့ၣ် 12 မံးနံးန့ၣ် နဆိကမိၣ်ကဘီယူၤလၢဟဲယူၤလၢန airspace န့ၣ် တမ့ၢ်တၢ်တစိၢ်ဖိဘၣ်. ဒီးကဘီယူၤန့ၣ် တီစ့ၢ်ကီးဒီးမျိာ် တီဒီးမ့ၢ်မုၢ်မ့ၢ်ပိၢ်သ့ၣ်တမနုၤသ့ၣ် မ့ၢ်အဲၣ်ဒိးခးန့ၣ်ခးသ့, သနာ်က့တခးဒံးဘၣ်. တချုးလၢခးဘၣ်န့ၣ် ဘၣ်ဂီၤကၢ်သးဒီးဘၣ်စါကွၢ်သ့ၣ်မ့ၢ်ယါ, ဘၣ်ဃုကွၢ်ကျဲဃုကွၢ်ပူၤမ့ၢ်အဖိစၢ်ကလဲၣ်. အဝဲအံၤတခါ လၢ Russia test ကွၢ်ဒီးဝဲဒၣ် NATO သီတဘျီန့ၣ်လီၤ. ဘၣ်မနုၤအဃိလၢဘၣ်မၤဝဲဒၣ်ဒ်အံၤလဲၣ်. တၢ်သံကွၢ်ကအိၣ်ထီၣ်လီၤဒီး ခဲခဲန့ၣ် Russia ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဒုးယံာ်လံ, ထံဖိကီၢ်ဖိကမျၢၢ်နာ်က့န့ၣ် တစဲးလၢအအါဘၣ်, ပတဲန့ၣ်မ့ၢ်နီၤ, တစဲးလၢအအါဘၣ်ဒုးတနၢၤက့ဘၣ်, ဆူတဆူက့ဘၣ်, တတဲတတဲက့ဘၣ်, အဖီခိၣ်န့ၣ်ဒီး အစံးဘှါယံနာ်က့န့ၣ် ဘၣ်ဒိယံာ်, အဖီခိၣ်န့ၣ်န့ၣ် ဒ်သိးလၢအဝဲသ့ၣ်တဖၣ်န့ၣ် ကမၤပျးဝဲဒၣ်ထံဖိကီၢ်ဖိကမျၢၢ်န့ၣ် ခီပညီန့ၣ် မ့ၢ်တဲန့ၣ် ဖဲလဲၣ် မၤကိၢ်သးထီၣ်ညီ တၢ်ကစီၣ်အဖိတထံၣ်တထံၣ် ဒ်သိးလၢထံဖိကီၢ်ဖိကမျၢၢ်ကွၢ်ဆူၣ်ဝဲအီၤ Russia အိၣ်ဒီးတၢ်ဂံၢ်ဆူၣ်ဘါဆူၣ်မ့ၢ်အံၤ ပျဲလီၤဒိနာ်က့ NATO တမၤဘၣ်တၢ်နီတမံၤ, ပျဲလီၤကဒီးကဘီယူၤစၢ်ကွၢ်သၢဘ့ၣ်ဖိ လဲၤယူၤစၢ်ကွၢ်, NATO တခးအံၤဘၣ်, NATO တမၤတၢ်နီတမံၤ, ဘၣ်မနုၤအဃိလဲၣ် Russia န့ၣ် အသ့ၣ်ညါဝဲဒၣ်လၢ NATO န့ၣ် တအဲၣ်တၢ်ဒုးတၢ်ယၤဘၣ်, သ့ၣ်ညါဝဲဒၣ်လၢ NATO န့ၣ် တအဲၣ်ဒိးဝဲဒၣ်လၢ တၢ်ဒုးကလဲၤဖးထီဘၣ်မ့ၢ်နီၤ, အဃိန့ၣ် NATO try to like မၤဝဲဒၣ်အဂ့ၤကတၢၢ်လၢဒီသဒၢသး, NATO အသးမ့မ့ၢ်ဘၣ် ပမ့ၢ်တဲယိမ့ၢ်နီၤ ပမ့ၢ်ဘၣ်ပှၤကညီလၢသူၣ်ချ့သးချ့တၢ်ဘၣ်ကဲန့ၣ် စုတလၢခီၣ်တလၢလံနီၤ, ဒ်သိးပတဲန့ၣ် တ cross ဝဲဒၣ် line တစဲးဖိန့ၣ် ပိၢ်ထီၣ်လီၤ, သနာ်က့ NATO န့ၣ် ပှဲၤဝီလံလီၤ, Romania ယီၤ Poland ယီၤ ခဲ ဝဲဒိးကျီၤဒၣ်လၢ Estonia ယီၤ, အဝဲအံၤန့ၣ် NATO န့ၣ် ဂုာ်ကျဲးစၢး ခီပညီ hold ဝဲဒၣ် တၢ်ဒုးန့ၣ် သုတလဲၤဝဲဒၣ်လဲၣ်လဲၣ်တဂ့ၤ, ဒီး Russia သ့ၣ်ညါဘၣ်ဝဲဒ် Russia မၤလိဝဲဒၣ်လံ, အီ ယမၤကဲနာ်က့ ပှၤတရၢတခးယၤဘၣ်, ယမၤကဲနာ်က့ ပှၤတရၢခးယၤတဘူၣ်ဘၣ်, အီ ယမၤကဲနာ်က့ ပှၤတရၢအံၤ အဝဲဒၣ် ပတဲလဲၣ် အတၢ်ဃူတၢ်ဖိးအိၣ်ထဲလဲၣ် မ့ၢ်အဂံၢ်အဘါအိၣ်ထဲလဲၣ် အဲၣ်ဒိးဒုးတၢ်ထဲလဲၣ်န့ၣ် Russia တလၢယီလံ, အဃိသတးန့ၣ် Russia န့ၣ် အဲၣ်ဒိးတဲဝဲဒၣ် တဝီဝံၤတဝီ ဒ်သိးပတဲအသွဲၣ်ဝဲဒၣ် salami တကဘျံးကဘျံးစါန့ၣ်, တဝီဝံၤတဝီ တဝီဝံၤတဝီန့ၣ် သ့ၣ်ညါဘၣ်ဝဲဒၣ် NATO အသးန့ၣ် အါအါထီၣ်လီၤ, အကမၤဘၣ်ပှဲၤဝီပှဲၤဝီန့ၣ် အသ့ၣ်ညါဝဲ ယကမၤဝီတဆံနာ်က့န့ၣ် NATO န့ၣ်ကဲအံၤလီၤ, အဃိန့ၣ် အဲၣ်ဒိးပာ်ဖျါဝဲဒၣ်ဆူအထံဖိကီၢ်ဖိကမျၢၢ်န့ၣ် ထံအံၤ, ထံအံၤ ပဝဲဒၣ်န့ၣ် ပမၤကဲလဲၣ်ကဲလဲၣ်န့ၣ် ပှၤခးပှၤတဘူၣ်ဘၣ်, ပမၤကဲလဲၣ်ကဲလဲၣ် ပှၤဒုးပှၤတဘူၣ်ဘၣ်ဒီး အဝဲသ့ၣ်နာ်က့န့ၣ် ဒ်သိးလၢကန့ၢ်ဝဲဒၣ်တၢ်ဂံၢ်တၢ်ဘါလၢအကမျၢၢ်ဖိအိၣ်ဒံးမ့ၢ်နီၤ, လၢအဝဲဒၣ်ပှၤ သုးခိၣ်သုးနၢ်ပူတ့ၢ်အပှၤလၢဆဲးမၤဝဲဒၣ်တၢ်ဒုးသ့ၣ်တဖၣ်အံၤ တဝံၤနီတဘျီလၢၤဘၣ်န့ၣ်ထံဖိကီၢ်ဖိကိးပသူအီၤသုတသ့တဂ့ၤန့ၣ် အဝဲအဲၣ်ဒိးပာ်ဖျါစ့ၢ်ကီးဝဲဒၣ်လၢ အထံဖိကီၢ်ဖိမဲာ်ညါတခါစ့ၢ်ကီးမ့ၢ်နီၤ. အဝဲအသီတဘျီ ကိၢ်ကိၢ်လၢၤလၢၤသမူသကိးသ့ၣ် ပကမၤကဲလဲၣ် ပကကွၢ်စၢ်ကွၢ်အကမၤဝဲဒၣ်ကဲလဲၣ်. ဒီးတၢ်အံၤ တမ့ၢ်ပှၤဖိသၣ်တၢ်လိာ်ကွဲဘၣ် တဆိကမိၣ်စၢ်ဝဲ တၢ် ပကတဲလဲၣ် ဟ့ၣ်တၢ်ဒိဘူၣ်ဘူၣ်ဖိလီၤ. ဟ့ၣ်တၢ်ဒိဘူၣ်ဘူၣ်ဖိလီၤ အဝဲ နဟံၣ်မဲာ်ညါန့ၣ် အကဲန property ဒီးန property နဒၢးမဲာ်ညါန့ၣ် န property နီၤ ဘၣ်ဃးနတၢ်နီၤ တမ့ၢ်ပှၤတၢ်ဘၣ်နီၤ. ပှၤတဂၤအိၣ်ဟဲပာ်ကါလၢနဒၢးမဲာ်ညါန့ၣ် နကတူၢ်ဘၣ်ကလီၤ. နကတူၢ်ဘၣ်လီၤ ဒီးနကဒီးစံၣ်အီၤဒီး တကနၣ်နၤ အမၤနဆိၣ်နၤတသ့သ့ လၢနအသးပှံၢ်ထီၣ်တမၤတၢ်နီတမံၤဘၣ်. အပိၢ်စၢ်ကဲတမံၤလီၤ ပဟ့ၣ်တၢ်အဒိမ့ၢ်နီၤ. အဃိသတးန့ၣ်ဒီး ပှဲၤဘျီလံလဲၣ်လၢခဲခဲအံၤ NATO န့ၣ်နီၤ ပထံၣ်ဒ်ပထံၣ်လၢအိၣ်ဖှိၣ်တၢ်မ့ၢ်တမံၤမံၤအဝဲသ့ၣ် အိၣ်ဖှိၣ်ဒီးလံနီၤ ပာ်ဖှိၣ်ထီၣ်ဒီးက့ဒီးလံ ကပှ့ၤဒီးတၢ်စုတၢ်ဝဲၤလီၤ. တၢ်တမံၤမ့ၢ်က့ၤကွၢ်လၢတၢ်ကမၤကၣ်ဝဲဒၣ် Russia န့ၣ် အသးသဟီၣ်မ့ၢ်အတၢ်ကတဲာ်ကတီၤသးအိၣ်ထဲလဲၣ် အတၢ်ဃူတၢ်ဖိးအိၣ်ထဲလဲၣ်န့ၣ် ပကွၢ်ဖျါရှဲရှဲလီၤမ့ၢ်နီၤ. ဒီးတမ့ၢ်လၢပ တဲလၢ တမ့ၢ်လၢပကနီၣ်ကစၢ်ပ ပထံၣ်နီၤဖး ပကနၣ်လၢတၢ်ကစီၣ်ဖီခိၣ်န့ၣ် ပတယာ်ဘၣ်လီၤ. ဒီးတၢ်လၢ ပှၤ ပှၤအါဂၤနၢ်ပၢၢ်ဒီးတၢ်ဒ်သိးလၢ Russia နၢ်ပၢၢ်ဝဲန့ၣ် ယဲဒၣ်ယဆိကမိၣ်စ့ၢ်ကီးလၢ NATO န့ၣ် အတအဲၣ်ဒိး တမ့ၢ်လၢအပျံၤ Russia ဘၣ်, အတအဲၣ်ဒိးဝဲဒၣ်လၢတၢ်ဒုးန့ၣ်ကလဲၢ်ထီၣ်ဘၣ်, အတအဲၣ်ဒိးလၢတၢ်ဒုးန့ၣ်ကထီထီၣ်ဘၣ်, ဒီးဖဲလၢအဝဲသ့ၣ် break ဝဲဒၣ်န့ၣ် break န့ၢ်ဒံး, သနာ်က့ကဘီယူၤလၢဟဲယူၤဝဲဒၣ်သၢဘ့ၣ်န့ၣ် အဒိ မ့ၢ် ခးလီၤဘၣ်ဖုးတၢ်တထံၣ်ဘၣ်, အဝဲန့ၣ်တလိၣ်တတဲအါအါလၢၤဘၣ်နီၤ, တလိၣ်တတဲသကိးလၢအဂ့ၢ်လၢၤဘၣ်, အဝဲန့ၣ်လဲၤဖးထီတဘျီဃီလီၤ. Russia အဲၣ်ဒိးတဲဝဲ ယ ready လီၤ, ယ ready ကိးမံၤဒဲးလီၤ, လၢယကဘါတၢ်ကဲလဲၣ်ကဲလဲၣ် နကဘါယဲကဲလဲၣ်န့ၣ် ယတပျံၤနၤဘၣ်နီၤ, ယ ready လီၤ. ဒီးအါဒဲးဒ်န့ၣ်တနံၤညါအံၤ Putin ပာ်ဖျါစ့ၢ်ကီးဝဲဒၣ်အကဘီထံလာ် submarine ခံဘ့ၣ် လၢအလဲၤတၢ်လၢ nuclear power လဲၤတၢ်လၢ nuclear အဂံၢ်အဘါမ့ၢ်နီၤ, ဒီးခးကွၢ်စ့ၢ်ကီးဝဲဒၣ်တဘျီ, တဘျုးကလုာ်ညါ ဒီးခးဝဲဒၣ်ဘျီန့ၣ် တဲဝဲဒၣ်အတၢ်ယူၤ အတၢ်ခးတၢ်န့ၣ်တုၤလၢအကံလိန့ၣ် အကံလိ200ဘျဲၣ်လၢပီၣ်လဲၣ်ပူၤမ့ၢ်နီၤ, အဝဲအံၤလၢအတ့ထီၣ်ဝဲဒၣ်အ nuclear submarine လၢအသီ, ဒီးခးကွၢ်ဝဲဒၣ် test ကွၢ်ဝဲဒၣ်န့ၣ် အတၢ်ကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. ဒ်သိးပတဲန့ၣ် အဝဲန့ၣ် တ့တခါတပျး တ့တခါတပျး, အဲၣ်ဒိးကွၢ်ပျးဝဲဒၣ်စ့ၢ်ကီး ဒီးခဲခဲဘၣ်လၢအိၣ်လၢ တၢ်ဒုးတၢ်ယၤဆၢကတီၢ်န့ၣ်ဧါ, အဝဲဒ်သိးလၢပှၤသုတဆိကမိၣ်ဆံးအီၤတဂ့ၤ, သုမ့ၢ်ဆိကမိၣ်လၢခဲခဲ Russia ဂံၢ်စၢ်လံ Russia ပျံၤတၢ်န့ၣ် သုတၢ်ဆိကမိၣ်န့ၣ်ကဘၣ်လံ, ဒီးအဝဲတဲဝဲကဲန့ၣ်ဘၣ်ဘၣ်ဖီခိၣ်ဒီးအဲၣ်ဒိးမၤပျးစ့ၢ်ကီးဝဲဒၣ်, ဒီးပထံၣ်ဝဲခဲခဲန့ၣ် မၤဆဲးအဲၣ်မၤဆဲးကွဲးနာ်က့ ပထံၣ်ဝဲဒၣ်လၢပှၤမၤဆၢအီၤ တသ့စ့ၢ်ကီးဘၣ်, ပှၤမၤဆၢအီၤတဘူးစ့ၢ်ကီးဘၣ်ဒီး မ့ၢ်လၢဆၢကတီၢ်တဘၣ်န့ၣ်ဘၣ် ပတသ့ၣ်ညါဘၣ်မ့ၢ်နီၤ န့ၣ်တခါ, ကဲလၢခါတထံၣ်ကဒီးလၢ drone တဘ့ၣ်ဒီး အဝဲအံၤ Kim Jong Un နီၤ, Kim Jong Un န့ၣ် လီၤဘၣ်လၢတၢ်ကစီၣ်ပူၤတပျၢ်လၢဟဲက့ၤပၢၢ်ထီၣ်ဒီးလံနီၤ, အဝဲနာ်က့န့ၣ် အဲၣ်တၢ်ကစီၣ်ဒိၣ်မး အဲၣ်ဒိးဝဲဒၣ်လၢပှၤကဘၣ်နၢ်ဟူအကစီၣ်ကိးမုၢ်နံၤလီၤ. ဒီးတနံၤညါအံၤ တဲဝဲဒၣ် Kim Jong Un လဲၤကွၢ်ဝဲဒၣ် အနီၢ်ကစၢ်တ့ထီၣ်ဝဲဒၣ် drone ခံကလုာ် တ့ထီၣ်ဝံၤဘျီဘၣ်ခးကွၢ်မ့ၢ်ဧါ, ဒ်သိးပတဲန့ၣ် တ့ထီၣ်ဝံၤလီၤဒီးဘၣ်ခးကွၢ် တ့ထီၣ်ဝံၤလီၤဒီးဘၣ်ယူၤကွၢ်မ့ၢ်ဧါ, အဝဲလဲၤကွၢ်ဝဲဒၣ်လၢကစၢ်လီၤ. Drone တၢတကလုာ်န့ၣ် ကဲ drone လၢအခးတၢ်မ့ၢ်နီၤ, drone လၢအခးတၢ် drone ခံကလုာ်န့ၣ် ကဲ drone လၢ ဟးဟံးတၢ်ကစီၣ် drone လၢဟးကွၢ်စူၣ်ကွၢ်လဲၤဒၣ် spy drone ကျါန့ၣ်မ့ၢ်နီၤ, ဒီးစးကွၢ်စ့ၢ်ကီးဝဲဒၣ် ခးကွၢ်စ့ၢ်ကီးဝဲဒၣ်တနံၤညါအံၤ, ဒီးတဲဝဲဒၣ်အတၢ်စၢဆံစ့ၢ်ကီး အတၢ်အီၣ်မံၤစ့ၢ်ကီးန့ၣ်လီၤ. ဒီးသးခုဝဲဒၣ်ဒိၣ်မး Kim Jong Un န့ၣ် အမ့ၢ်န့ၢ်ဘၣ်ဝဲဒၣ်တၢ်စုတၢ်ဝဲၤလၢအသီတခါခါန့ၣ် အဝဲသးခုဒိၣ်မး, ဒီးအသးခုလံန့ၣ် အတၢ်တဝံၤဖဲန့ၣ်ဘၣ်, ဒီးအဝဲ boost ထီၣ်ဝဲဒၣ် မ့ၢ်ဝဲဒၣ်အပှၤသ့ၣ်တဖၣ်န့ၣ် ကလဲၤဘၣ်မၤဂ့ၤထီၣ်န့ၣ်ဒံးအလီၢ်ဒံး, ဒီးတ့ၢ်လီၤဝဲဒၣ်ဒီး AI သ့ၣ်တဖၣ်မ့ၢ်နီၤ, ဘၣ်မနုၤလဲၣ်ခဲကနံၣ် Kim Jong Un န့ၣ် နကထံၣ်ဘၣ်လၢအတၢ်စုတၢ်ဝဲၤသ့ၣ်တဖၣ်န့ၣ် ဂ့ၤထီၣ် ပတီၢ်ထီထီၣ်ချ့မးန့ၣ် ခီဖျိသးလၢ အသရၣ်လၢ Russia အသရၣ်ဟ့ၣ်နီၤဟ့ၣ်ခီလၢ technology တၢ်ကူၣ်ဘၣ်ကူၣ်သ့သ့ၣ်တဖၣ်မ့ၢ်နီၤ, ဘၣ်မနုၤဃိလဲၣ် အဝဲအီၤန့ၣ်ဟ့ၣ်လီၤဝဲဒၣ်အသုးဆူ Russia ဒ်သိးပတဲညီနုၢ်အသိးန့ၣ်, သနာ်က့ တမ့ၢ်လၢဟ့ၣ်ခီလီၤလီၤဘၣ် အဝဲနာ်က့ကဘၣ်န့ၢ်က့ၤတၢ်တမံၤမံၤ, အဃိသတးဒီး အသရၣ်ဖးဒိၣ် Russia န့ၣ် share န့ၢ်အီၤလၢဘၣ်ဃးလၢတၢ်စုတၢ်ဝဲၤ technology တၢ် AI သ့ၣ်တဖၣ်န့ၣ် လဲၤဂုာ်ဒီးအဝဲတ့ထီၣ်ဝဲဒၣ်လၢသီသီသးခုဒိၣ်မး, အဝဲအံၤတဲဝဲဒၣ်ပကဘၣ်ဆိၣ်ထီၣ်ဝဲဒၣ်ပသုးဂံၢ်သုးဘါလၢ တၢ်လီၢ်တၢ်ကျဲလၢဆူမဲာ်ညါ ပမ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးဒုၣ်ဒါန့ၣ်လီၤ. အန့ၣ်တခါလၢ Kim Jong Un တၢ်အိၣ်သးမ့ၢ်နီၤ, ဒီးဒိတခါနကွၢ်ဖးဒိၣ်ယါတဘ့ၣ်ဘ့ၣ်, နကွၢ်မ့ၢ်လဲၤဆၢထၢၣ်ဝဲလၢခီၣ်ထံး, တၢ်ဒိန့ၢ်ဒံးကဘီယူၤဒံးနီၤ, အဃိန့ၣ် drone နာ်က့ပှၤတ့ဝဲဘၣ်တနီၤနီၤန့ၣ် နကွၢ်ဒိၣ်န့ၢ်ဒံးဝဲဒၣ်ကဘီယူၤဒံးဒီး တၢ် drone န့ၣ် အိၣ်အမျိုးမျိုးက့မ့ၢ် ဒ်သိးပတဲန့ၣ်, အဝဲဆၢထၢၣ်ကွၢ်ဝဲဒၣ်ဒီးသူၣ်ခုသးခုဝဲဒၣ်ဒိၣ်မး, ဒီးမ့ၢ်ထံၣ်ဝဲဒၣ်လၢအတၢ်ဂ့ၤယဲဒုးကတ့ဝဲဒၣ်ဒီဒူၣ်ဒီထၢလီၤမ့ၢ်နီၤ, ဒီးကတ့ထီၣ်ဝဲဒၣ်လၢအသီကွ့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 န့ၣ်လီၤ. အဝဲတစဲးတမှဲၤလၢပတဲဘၣ်လိာ်သးတၢ်ကစီၣ်တၢ်ပိာ်ထွဲ လၢတဟါညါအံၤခံထံၣ်သၢထံၣ်န့ၣ်လီၤ. ဒီးဟါလၢဂ့ၤဒီးလၢဂ့ၤတၢ်ဘျုးကိးဂၤဒဲး.